တဒွံသးတိၤ, ညၣ်အုၣ်တိၤ, ပှၤလၢအလဲၤတၢ်မၤဘျီန့ၣ် အဖီၣ်ဒီးမ့ၢ်တချုးလၢ်န့ၣ် အဝဲန့ၣ်ဟ့ၣ်အီၤလၢ တၢ်တိၤတခါနီၤ, တၢ်တိၤတခါဝံၤ, ဝံၤမး, ကဲဝဲ, မိၢ်ဝ့ၢ်တိၤခံမံၤနီၤ, ကဲဝဲကညီမိၢ်ဝ့ၢ်တိၤလီၤနီၤ, ပကစၢ်တ့လီၤဖဲ မဲၢ်ဝါခံပူၤလီၤ, ကဲ, အဟီၣ်အီၤ, အခါဒီးအကဲဝဲတဒွံသးတိၤနီၤ, လၢခါဒီးကီၢ်ကးသးတိၤ, ကီၢ်ကးသးတိၤ, တဒွံသးတိၤ, ပှၤကညီတဒွံသးတိၤတခါအံၤ, အတ့အီၤဖဲမဲၢ်ဝါခံ ပှၤမ့ၢ်အဲၣ်ဒိးအီၣ်သးဝဲန့ၣ်အီၤကဲဝဲဒၣ် နီၢ်ဒၣ်ဒီးလၢဒ်အံၤ, နီၢ်မၤယလီၤအဟဲဧါ, တဒွံသးတိၤနီၤ, ပှၤကညီတ့လီၤဝံၤ မ့ၢ်နီၤန့ၣ်ဟဲအီၣ်စါပှၤနီၤအံၤ, ကဲပှၤတ့လၢစုလီၤနီၤ, နပာ်နာ်က့တနၢဆံးဘီဘၣ် တထီၣ်ဘှဲၣ်ဘၣ်, အကဲပှၤတ့ဝံၤ, ပှၤတ့ဝံၤပှၤဖၢနုာ်လၢအဝဲ, ပှၤဖၢနုာ်လၢတူၢ်ယံာ်ဘျီဃီလီၤမး, တၢ်လၢတၢ်တိၤန့ၣ် နတ့ဝံၤနမ့ၢ်တဖၢနုာ်တူၢ်ယံာ်န့ၣ် အဝဲနပာ်ထီၣ်က့ၤသီလီၤ အဝဲထီၣ်ဘှဲၣ်လီၤမးကဲဝဲဒၣ်. တဲမၤန့ၢ်ယၤ, တဒွံသးတိၤ, ယအီၣ်တဒွံသးတိၤ, တဲ, ယအီၣ်တဒွံသးတိၤ, ဝံၤ, ယဖိခွါအီၣ်ဒီးတၢ်တိၤလံ, အီၣ်တဒွံသးတိၤဟဲဝံၤ, ယဖိခွါအီၣ်တဒွံသးတိၤဟဲဝံၤမး, ပှၤနီၣ်ဝံၤဧါ, ပှၤဖိသၣ်မၤအီၣ်ဝံၤဒီးနီၤဒီးနီၤ, ပှၤသးပှၢ်ဒီးလိၣ်တဲလၢၤဘၣ်ဝဲ, မ့ၢ်ဟဲဒီးဟဲအီၣ်စါပှၤန့ၣ်ဒီး, တဲမး, တဲ, နမ့ၢ်အဲၣ်ဒိးအီၣ်ကွၢ်န့ၣ်, တဲဟဲအီၣ်ကွၢ်, တဒွံသးတိၤ, ယဖိခွါအီၣ်တဒွံသးတိၤဝံၤဒီး, တဒွံသးတိၤခါနီၤ, အီၣ်ဝံၤမး, တကီၢ်ကးသးတိၤလၢခါန့ၣ်, ညၣ်အုၣ်တိၤ, အီၣ်မ့ၢ်ကဲအံၤလီၤနကွၢ်လၢတကီၢ်ကးဒိၣ်လံနကွၢ်အံၤ, ဟ့ၣ်ဒီးလီၤကွၢ်ဒီး, ဟ့ၣ်ဒီးလီၤကွၢ်ဒီး, ဟ့ၣ်ဒီးအဘူးန့ၣ်, ဟ့ၣ်ဒီးလၢနစုန့ၣ်မူနီၤ အၢန့ၣ်, အကစၢ်ကွၢ်ဒီးလီၤအီဝံၤမး, အဟဲတကဲးကဲးဧါ အဟဲဒိၣ်ဧါ, အဟဲကဲးဧါ, ဝံၤ, ဖိခွါအီၣ်ဝံၤတၢ်တိၤတခါ, ယၤန့ၣ်ယအီၣ်ဝံၤလီၤ, ယအီၣ်မ့ၤမုၢ်ကဝံၤလီၤ, ကွၢ်မ့ၢ်အါယၤဘၣ် ကွၢ်မ့ၢ်အါ ကဲအီၣ်ဒံး, အီၣ်တမီၢ်, အီၣ်တမီၢ်. ယဖိခွါမၤတအီၣ်တၢ်တိၤနီတဘျီ အီၣ်ပသံတၢ်တိၤလၢတခီညါအံၤ, အီၣ်ပသံတၢ်တိၤပူၤနကွၢ်သးဝဲ. ညၣ်အုၣ်တိၤ ညၣ်အုၣ်တိၤ, ကဲညၣ်အုၣ်တိၤမး, တၢ်ဟဲဆူၣ်ယဲၢ်ဘၣ်လၢပှၤကညီအီၣ်တၢ်ဟဲန့ၢ်လၢန့ၣ်မး, ပှၤလၢအီၣ်တၢ်ဟဲန့ၢ်လၢန့ၣ် လၢအဂီၢ်ဒ်ဘၣ်မဲာ်လီၤ, အနၢမူယလီၤ နၢမူရၤ, မူသးဟဲထီၣ်ဘး, မူသးဟဲထီၣ်ဘး, မူသးဟဲထီၣ်ဘး ကနၤလၢဟါအံၤ တၢ်တိၤနီၤအံၤ, နၢ တခါဒွံသးတိၤ, လၢဟါကီၢ်ကးသးတိၤ, ပှၤသးတိၤဒုးဒိၣ်အိၣ်ပိာ်မၤဘၣ်ဆိကမိၣ်, ပှၤလၢမ့ၢ်လဲၤတၢ်မၤမ့ၢ်မၤအီၣ်တၢ်တိၤမ့ၢ်တမုာ်ကျါန့ၣ် အဝဲန့ၣ်ဟ့ၣ်အီၣ်တၢ်ခါတိၤနီၤ တဒုးသးတိၤ, အဟဲအိၣ်အဘျါအိၣ်, လၢခါ အဝဲညၣ်အုၣ်တိၤ ဟဲကနၤလီၤညၣ်အုၣ်တိၤ, လၢပှၤညါလၢအီၣ်တၢ်ဟဲန့ၣ်, ဖးန့ၢ်ကျါန့ၣ် ဘၣ်အီၣ်တၢ်ခါအံၤ မ့ၢ်ယၤအံၤဘၣ်မၤလၢပံၣ်တန့ၢ်အံၤ ဘၣ်မၤစဲးဝဲညါ, တၢ်ခါဒ် ပှၤလၢအီၣ်တၢ်ဟဲန့ၣ်တဖၣ်အဂီၢ်နီၤ, Complete your basic. တန့ၢ်အါမး ယဘၣ်အီၣ်တစဲးဖိလီၤ. တဒုးသးတိၤ, ကီၢ်ကးသးတိၤ ညၣ်အုၣ်တိၤ, ကီၢ်ကးသးတိၤ, ကီၢ်ကးသးတိၤ, တဒုးသးတိၤ, ညၣ်အုၣ်တိၤ, ပှၤလၢအလဲၤတၢ်မၤလီၤန့ၣ် အဖီအီၣ်တၢ်မ့ၢ်တချုးလၢ်န့ၣ် အဝဲန့ၣ်ဟ့ၣ်အီၤလၢ တၢ်တိၤတခါနီၤ, တၢ်တိၤတခါဝံၤ, ဝံၤမး, ဖိခွါအီၣ်လဲၤလူလီၤနီၤ, ဝဲနီၢ်ဝံၤဖဲလဲၣ်ခါလဲၣ် တၢ်တိၤသၢခါ ကဲဖဲယၤဒံး, တၢ်တခါအံၤ ဒီးတၢ်တခါအံၤ ဒီးတၢ်တခါနီၢ်ဝံၤဖဲလဲၣ်ခါလဲၣ် ဟံးထီၣ်ဘူးဒံး လၢနီၢ်ဝံၤခါန့ၣ် ဟံးထီၣ်, ကၠီမုၢ်နီၤန့ၣ် ကၠီထီၣ်ကဲ, ကၠီထီၣ်တဲ, နီၢ်ဝံၤတခါန့ၣ်, တဒွံသးတိၤနီၤတဲ, တဒွံသး, တိၤ, တဒွံသးတိၤ, ယဖိခွါအီၣ်ဝံၤလၢတဒွံသးတိၤတဲဝဲဒၣ်, သၢခါမး တၢ်ခါဒုးဘၣ်လၢ ကဲဝဲတၢ်ခါဟဲဒုးအဟဲနီၤ ကဲဟဲဆံးတကဲး, လၢခါန့ၣ်ကဲဟဲဖဲကြၢးလီၤ အဝံၤ အဝံၤခဲလၢာ်လီၤမး, ခါန့ၣ်ကဲအဝံၤကလီၤ ဝံၤကနၤလီၤတၢ်မၤလၢ ပှၤလၢ ပှၤအီၣ်မူးဂ့ၤဆူၣ်ကျါန့ၣ်အဂီၢ်မး ပှၤလၢအီၣ်တၢ်ဟဲန့ၢ်ကျါန့ၣ်မး ဘၣ်မဲာ်လီၤ ဆိကမိၣ်န့ၣ် ပှၤလၢအီၣ်ဘၣ်တၢ်ဟဲ ပှၤလၢအီၣ်ညီနုၢ်တၢ်ဟဲလၢအဆူၣ်ဆူၣ်ကျါန့ၣ် အီၣ်တၢ်ခါဒုးဘၣ်မဲာ်လီၤ ဆိကမိၣ်န့ၣ်, ကဲညၣ်အုၣ်တိၤ လၢ Karen supermarket တခါဃီန့ၣ် တဒွံသးတိၤတခါန့ၣ်, ဝံၤမး, အဟဲကဘၢကဘၢတခါ, အဟဲအိၣ်ဟဲဆူၣ်တခါ ဟဲစှၤတခါ, ပှၤမ့ၢ်အဲၣ်ဒိးအီၣ်လၢဟဲဆူၣ်န့ၣ်အိၣ်, လၢဟဲစှၤန့ၣ်အိၣ်မး, တၢ်တခါဒီး တကီၢ်ကးသးတိၤ.